Hello ဒီပုၢ်ဝဲၢ်သ့ၣ်, ခဲအံၤန့ၣ် ယအီဝဲဒၣ်တရူးလၢ်ဖးထံနီၤ. ယၤန့ၣ် ယပှ့ၤအီတရူးလၢ်ဖးထံမုာ်ဒိၣ်မး ခီဖျိလၢအဝဲအ package နီၤ အဒၢဝဲဒၣ်ဂ့ၤဂ့ၤဖိဒီး အဝဲန့ၣ် ကဆှဲကဆှီဒီးအ quality ဂ့ၤမ့ၢ်နီၤ. ဒီးတမ့ၢ်ဝဲဒၣ်လၢယကကၠီၣ်ညါဝဲဒၣ်တရူးအလၢ်ဖးဃ့ဘၣ်. နကွၢ်ဝဲဒၣ်လၢတၢ်ဂီၤတဘ့ၣ်န့ၣ် နထံၣ်ဝဲဒၣ် ပှၤယိတၢ်ဖိသ့ၣ်တဖၣ်ယိဝဲဒၣ်တၢ်ဘိၣ်ဖးဒိၣ် ဒီးအဝဲအံၤန့ၣ် မ့ၢ်ဝဲဒၣ်လၢပျၢၤလၢတရူးကီၢ်ကလံၤထံးဖဲန့ၣ်ဒၣ်ဝဲ လၢစံၣ်ဆွါကီၢ်ရ့ၣ်ဖဲန့ၣ်ဒၣ်ဝဲန့ၣ် အိၣ်ဝဲဒၣ်ဒီးပှၤဝံဆါဝဲဒၣ်လၢ်ဖးဃ့ဘိၣ်န့ၣ်လီၤ. ဒီးတၢ်ဆါတၢ်ပှ့ၤလၢ်ဖးဃ့န့ၣ် မ့ၢ်ဝဲဒၣ်တၢ်ကူလဲၤမၤကၤဖးဒိၣ်တခါလၢဖဲန့ၣ်ဆၢကတီၢ်ဒၣ်ဝဲ, ဒီးအဝဲသ့ၣ်လဲၤဝံဆါဝဲဒၣ်လၢ်ဖးဃ့ဘိၣ်သ့ၣ်တဖၣ်တုၤလၢကီၢ်လၤသူကီၢ်, တုၤလီၤဝဲဒၣ်လၢအဝဲန့ၣ် ဘူးထီၣ်ဝဲဒၣ်လၢ ဝဲန့ၣ် ဟံၣ်မၤလယၤကစၢၢ်တူၢ်ဖဲန့ၣ်ဒၣ်လဲာ်, ဒီးဖဲန့ၣ်ဆၢကတီၢ်ဒၣ်ဝဲန့ၣ် ပှၤဝံဆါဝဲဒၣ်လၢ်ဖးဃ့သ့ၣ်တဖၣ်အံၤန့ၣ် အဝဲသ့ၣ်ဘၣ်လဲၤခီဝဲဒၣ် ကစၢၢ်ခံကလိကျါလ့မုၢ်ဃါ ဒီးဘၣ်လဲၤထီၣ်ဝဲဒၣ်ကစၢၢ်ကလိလဲၤခီဝဲဒၣ်ကီၢ်တံဘ့ၣ်ဒၣ်ဝဲန့ၣ်လီၤ. ဒီးအဝဲသ့ၣ်အါစုအါဘျီန့ၣ်နီၤ အဝဲလဲၤတၢ်န့ၣ် မူခိၣ်စူၤဂ့ၤ ကလံၤဟဲအူတၢ်ဆူၣ်ဂ့ၤ တၢ်ကိၢ်မ့ၢ်ဂ့ၤ ဘှ့ၣ်လီၤမ့ၢ်ဂ့ၤဒၣ်လဲာ်န့ၣ် အဝဲသ့ၣ်လဲၤဝဲဒၣ်တၢ်လီၤနီၤ. ဒီးလၢ်ဖးဃ့ဘိၣ်သ့ၣ်တဖၣ်အံၤန့ၣ် အဝဲသ့ၣ်ဘိၣ်တံၢ်ဃာ်ဒၣ်ဃံဃံတဘိတဘိတဘိ လီၤဂာ်ဝဲဒၣ်ဒ်သိးဒၢးက့အိၣ်ခဲအသိးန့ၣ်လီၤ. ဒီးအဝဲသ့ၣ်လဲၤဝံဆါဝဲန့ၣ် တမ့ၢ်ထဲလီၤလၢပှၤအီဝဲဒၣ် ဒ်သိးယအီဝဲဒၣ်ဒ်အဂီၢ်ဘၣ်. တၢ်စံးဝဲဒၣ်လၢပျၢၤန့ၣ် လၢ်ဖးဃ့သ့ၣ်တဖၣ်အံၤန့ၣ် တၢ်သူစ့ၢ်ကီးဝဲဒၣ် ဒ်သိးကျိၣ်စ့အသိး စံးတၢ်န့ၣ် တၢ်ခီတလဲဝဲဒၣ်တၢ် တၢ်သူဝဲဒၣ်လၢ်ဖးဃ့နီၤ. ဒီးအဝဲလဲၤခီတလဲဝဲဒၣ်လၢ်ဖးဃ့ဘိၣ်သ့ၣ်တဖၣ်လၢကသ့ၣ်ဒၣ်လဲာ် လၢတရူးစီၤပၤလၢပျၢၤသူဝဲဒၣ်လၢအသုးမုၢ်အဂီၢ်ဒၣ်ဝဲန့ၣ်လီၤ. ဒီးဘၣ်မနုၤဃိယတဲပၠးဝဲဒၣ်သုပှၤဝံဆါလၢ်ဖးဃ့သ့ၣ်တဖၣ်အံၤအဂ့ၢ်လဲၣ်နီၤ. အဝဲအံၤမ့ၢ်ဒၣ်တၢ်ဆိကမိၣ်လၢအဆိကတၢၢ် ယအဲၣ်ဒိးစံးတၢ်နီၤ, တၢ်အုၣ်ကီၤ proof ဒုးတအိၣ်နီတမံၤဘၣ်နာ်က့ ယကွၢ်ဝဲဒၣ်နီၤ တၢ်ဂီၤတဘ့ၣ်အံၤလၢ ပှၤဝံဆါဝဲဒၣ်လၢ်ဖးဃ့ လီၤဆီဒၣ်တၢ်ပှၤလၢအမဲာ်သးလၢပကွၢ်ဝဲဒၣ်ဖျါတဂၤအံၤန့ၣ် အကူကၤဝဲဒၣ်တၢ်န့ၣ်နီၤ မ့ၢ်ဝဲဒၣ် တၢ်လီၤဂာ်ဝဲဒၣ်လၢစ့ဖးကွၢ်လၢဘၣ်တၢ်ထါဝဲဒၣ်လၢလုၢ်ဘဲ မ့ၢ်ဝံၤန့ၣ် အခိၣ်ဖၢၣ်ဖိစ့ၢ်ကီးန့ၣ်နီၤ လီၤဂာ်လၢဘၣ်တၢ်ထါလၢစုလၢအကမ့ၢ်ဝဲဒၣ်လုၢ်ဘဲ လီၤဒ်သိးစ့ကၤဖိဝဲအသိးန့ၣ်လီၤ. အဃိသတးန့ၣ် ဖဲလၢယကွၢ်န့ၣ် ယတၢ်ဆိကမိၣ်ဟဲထီၣ်ဝဲဒၣ်နီၤ လၢပျၢၤန့ၣ် ပမိၢ်ပၢ်ဖံဖုတဝဲန့ၣ်နီၤ စံးဃဲၤန့ၢ်ပှၤလၢထးခိၣ်တၢ်စံၣ်စိၤနီၤ oral history တဲဝဲဒၣ်လၢ ပအိၣ်ဟဲလီၤဝဲဒၣ်လၢထံဆဲးမဲယွၤနီၤ လၢအဝဲန့ၣ်ကီၢ်တံဘ့ၣ် အဃိသတးန့ၣ် ဒီပုၢ်ဝဲၢ်နီၤ ယကွၢ်ဝဲဒၣ်နီၤ ပှၤတဂၤဝဲအံၤန့ၣ်နီၤ ယတၢ်ဆိကမိၣ်ဟဲထီၣ်ဝဲဒၣ်နီၤ ဘၣ်သ့ၣ်သ့ၣ် လၢပျၢၤ ဖဲလၢပမိၢ်ပၢ်ဖံဖုအိၣ်ဒံးဝဲဒၣ်လၢတရူးကီၢ်ကလံၤထံးဆၢကတီၢ်န့ၣ် ဘၣ်သ့ၣ်သ့ၣ်အဝဲသ့ၣ်ကဝံဆါအီၣ်ဘူးဝဲဒၣ်လၢ်ဖးဃ့ ဘၣ်သ့ၣ်သ့ၣ်တဘျီခါန့ၣ် ကမ့ၢ်ဝဲဒၣ် ပှၤဝံဆါအီၣ်ဝဲဒၣ်လၢ်ဖးဃ့သ့ၣ်သ့ၣ်နီၤ. အဝဲအံၤန့ၣ်မ့ၢ်ဝဲဒၣ်ယတၢ်ဆိကမိၣ်လီၤနီၤ. သုဝဲစ့ၢ်ကီးန့ၣ် သုတၢ်ဆိကမိၣ်ဝဲဒၣ်ဒ်လဲၣ်နီၤ သုတဲစၢ်ဝဲလၢ comment အပူၤမ့ၢ်နီၤ. တၢ်ဘျုးကိးဂၤဒဲးနီၤ ယကအီဝဲဒၣ်လၢ်ဖးဃ့ဝဲအံၤ.